ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤ အဝဲတၢ်ဂ့ၢ်လၢပကဒုးနၢ်ဟူသု ဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢ တၢ်ဒုးတၢ်ယၤ လၢသုးက့လွံၢ် လၢဆၣ်ကဆီသုးက့ လၢသုးခိၣ်အဲၣ်ခွံ လၢ KTLA အအိၣ်တကပၤ မ့ၢ်ဝံၤဒီးပကလဲၤကဒါလၢ သုးခိၣ်ဒးဘီခိၣ်ဘျီသ့ၣ်အိၣ်တကပၤန့ၣ်လီၤ. တနံၤညါပကတဲပၠးသုတၢ်ကစီၣ်ခံခါနီၤ. ဒီးတၢ်ကစီၣ်တၢတခါန့ၣ် တဲဝဲဒၣ်ဘၣ်ဃးဒီးလၢ ဆၣ်ကဆီသုးက့လဲၤခးပယီၤသုးကလၢၤဖဲ မ့ၢ်ထဲးခံနီၤ အဝဲဘၣ်ဃးဒီးလၢဆၣ်ကဆီသုးက့နီၤ လၢမ့ၢ်ဝဲဒၣ်သုးခိၣ်အဲၣ်ခွံ သုးက့ ဒီးဘၣ်တၢ်တီခိၣ်ရိၣ်မဲအဝဲသ့ၣ်လၢသုးခိၣ်အဲၣ်ခွံနီၤ အခ့အပှၤသ့ၣ်တဖၣ်လဲၤထီၣ်ခးဝဲဒၣ်ပယီၤ အဝဲန့ၣ်ဒီးသူဝဲဒၣ် sniper နီၤ တကတီၢ်ညါအံၤ အဝဲသ့ၣ် sniper နာ်က့ဒီးဘျၢဒိၣ်မးနီၤ အဝဲအံၤတၢ်ကစီၣ်န့ၣ် ပာ်ဖျါထီၣ်ဝဲဖဲဒၣ်ဖဲ 28 သီန့ၣ်နီၤ ဖဲ 28 သီ 2022 အနံၤန့ၣ်နီၤ အဝဲဆၣ်ကဆီ လၢပှၤတီခိၣ်ရိၣ်မဲအီၤလၢမ့ၢ်ဝဲဒၣ်သုးခိၣ်အဲၣ်ခွံ အဝဲသ့ၣ် အသုးဒ့တၢ အဝဲသ့ၣ်န့ၣ်ဒီးလဲၤထီၣ်ခးဝဲဒၣ် ပယီၤသုးကလၢၤလၢအအိၣ်ဝဲဒၣ်ဖဲမ့ၢ်ထဲးခံနီၤ ထံမိၢ်ပှၢ်ဟီၣ်ကဝီၤပူၤ ဖဲလၢကီၢ်ရ့ၣ်ဘျံးတဝဲၢ်န့ၣ်လီၤ. အဝဲ ဖဲလၢအဝဲသ့ၣ်အတၢ်လဲၤထီၣ်ခးဝဲဒၣ်တဘျီညါအံၤန့ၣ်နီၤ အဝဲသ့ၣ်သူဝဲဒၣ် sniper နီၤ လၢ လဲၤခးလၢဂီၤခီနီၤ လဲၤခးဒၣ်ဖဲလၢဂီၤခီလၢပယီၤသုးကလၢၤပူၤန့ၣ်နီၤ ခးဝဲဒၣ်ဒီးသံဝဲဒၣ်သၢဂၤ sniper အီၣ်န့ၣ်သံဝဲဒၣ်သၢဂၤ ဘၣ်ဒိဝဲဒၣ်သၢဂၤနီၤ ဒီးဖဲလၢ တၢ်ခးဝဲဒၣ်အဝဲသ့ၣ်ဒီး sniper သံသၢဂၤ ဘၣ်ဒိသၢဂၤဝံၤအလီၢ်ခံ ဒီးပယီၤသ့ၣ်တဖၣ်န့ၣ် အတၢ်ဖံးတၢ်မၤ ဒ်သုသ့ၣ်ညါတ့ၢ်အသိးလီၤ. ခးလီၤနၢ်ကၠိဂ့ၤကျိဖးဒိၣ် တူတူတတး ဟးခးလီၤလၢသဝီဖိအိၣ်တၢ်လီၢ် ကွၢ်လီၤလၢ ခးဝဲမုာ်န့ၣ် ခးဝဲပိာ်ပိာ်လီၤနီၤ. တၢ်ဘၣ်မနုၤလဲၣ် ကဃုခးဆၣ်ကဆီပှၤဒီး ဃုခးတဘၣ်နီၤ. အဝဲပှၤလဲၤထီၣ်ခးဝဲသ့ၣ်လၢအသုးကလၢၤပူၤန့ၣ် လၢပှၤသူဝဲဒၣ် sniper န့ၣ် ဝဲ ဖျါခိၣ်ထီၣ်ခံတက့ၢ်ဘၣ်တက့ၢ် ဖျါနၢ်ကုတက့ၢ်ဘၣ်နၢ်တက့ၢ်နီၤ. အဝဲ သုးခိၣ်အဲၣ်ခွံသ့ၣ်အပှၤသ့ၣ်တဖၣ် ဆၣ်ကဆီသ့ၣ်အပှၤသ့ၣ်တဖၣ် တကတီၢ်ညါအံၤ အဝဲသ့ၣ်ဟူးဂဲၤအါထီၣ်လံ လၢ sniper တကပၤစ့ၢ်ကီး ဘျၢဒိၣ်မးနီၤ. အဝဲဒုး တထံၣ်ဒီးတဆူလီၤ. အဝဲအံၤဒုးဒီးလီၤတီၢ်ဝဲဒၣ်သၢဒု လၢ sniper အဃိ လၢဆၣ်ကဆီအသုး ဒီးသုးခိၣ်အဲၣ်ခွံဒီးအခ့အပှၤသ့ၣ်တဖၣ်န့ၣ် အဝဲသ့ၣ်အဒုးဂဲၤလိာ်ဝဲနီၢ်ကီၢ်လီၤ. အဝဲသ့ၣ်တၢ်သ့တၢ်ဘၣ်တၢ်လၢတအိၣ်ဒီးအဝဲသ့ၣ်န့ၣ်ဒီး တကပျုာ်ဝဲနီၢ်ကီၢ်လီၤ. ဒီးပကွၢ်တကတီၢ်ညါ အဝဲသ့ၣ်ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်အဒုးဒီး ဟူးဂဲၤဝဲ ဒီးတကပၤဒ့စ့ၢ်ကီး တၢ်တြီကျဲအိၣ်စ့ၢ်ကီးဝဲဒၣ် နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲသ့ၣ်န့ၣ်ဒီးဒုးဒီး သူၣ်တဆံသးတဟးဂီၤဘၣ်. တၢ်တြီကျဲမ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ်ဒီး အဝဲသ့ၣ်တၢ်လၢ အဝဲသ့ၣ်ကဘၣ်မၤဝဲန့ၣ်ဒီး အဝဲသ့ၣ်ကဘၣ်မၤဝဲလီၤ. အဝဲသ့ၣ်မၤဝဲလီၤ. အဝဲဘၣ်ဃးဒီးလၢ အဲၣ်ဒိးတဲပၠးသု အဲၣ်ဒိးဒုးနၢ်ဟူကဒီးသု တၢ်ကစီၣ်လၢ သုးက့လွံၢ် ဆၣ်ကဆီသုးက့ ဒီးဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်အဲၣ်ခွံ ဒီးအခ့အပှၤသုးဒ့တၢသ့ၣ်တဖၣ် ဝဲနုာ်လီၤခးဒၣ်ပယီၤလၢမ့ၢ်ထဲခံ အသုးကလၢၤပူၤ ဒီးပယီၤန့ၣ်ဒီးသံဝဲဒၣ်သၢဂၤ ဘၣ်ဒိဝဲဒၣ် သၢဂၤစ့ၢ်ကီးန့ၣ်လီၤ. အဝဲတၢ်ကစီၣ်တၢတခါနီၤ. ဒီးတၢ်ကစီၣ်ခံခါတခါန့ၣ်နီၤ ပကလဲၤဝဲဒၣ်လၢသုးက့ဃုလၢ Cobra နီၤ. အဝဲ Cobra ဒ်တၢ်ဒုးအိၣ်ကိးမုၢ်နံၤဒဲးလီၤ. ဒီး အဲၣ်ဒိးတဲပၠးကဒီးသုတၢ်ကစီၣ် Cobra သ့ၣ်အီၤဒုးတကတီၢ်ညါတၢ်လၢအဝဲသ့ၣ်လိၣ်ဘၣ်ဝဲဒိၣ်ကတၢၢ်န့ၣ်ဒီး မ့ၢ်ဒၣ်ကျိချံမျိာ်သၣ်လီၤ. တကတီၢ်န့ၣ်ဒီး အဝဲသ့ၣ်အိၣ်ဒီးပယီၤအိၣ်န့ၣ်ဒီး ကွၢ်ကၠိလိာ်သးဝဲနီၤ. နၤကွၢ်ယၤဖျါ ယၤကွၢ်ယၤဖျါလီၤ. အဝဲအီၤဒုးနၤခးယၤခးလီၤ. ဒီးတၢ်ကစီၣ်န့ၣ်တဲဒၣ်ဒ်နီၤ ကရင်အမျိုးသားအစည်းအရုံးနီၤ ဘၣ်ဃးဒီးလၢ ပှၤကညီ ကညီဒီကလုာ် အဝဲတၢ်ပၢဟီၣ်ကဝီၤပူၤနီၤ လၢမ့ၢ်ဒၣ် သုးက့ဃု အဟီၣ်ကဝီၤန့ၣ်နီၤ အဝဲ ဖဲလၢသ့ၣ်ဘီဘိ သဝီကပိာ်ကပၤနီၤ ဘိကၠံကၠီနီၤ အဝဲလၢ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ်နီၤ အဝဲတကတီၢ်ညါန့ၣ်ဒီး ပယီၤသ့ၣ်တဖၣ်န့ၣ်ဒီးကျဲးစၢးထီၣ်ဝဲဒၣ်နီၤ လၢ ပှၤလၢအပၢဆူၣ်ပၢစိးဒၣ်လၢမ့ၢ်ဝဲဒၣ် အကြမ်းဖက် နီၤ သုးကီၣ်ကး အပှၤသ့ၣ်တဖၣ်န့ၣ်ဒီး ခးလီၤဝဲဒၣ်ကျိဖးဒိၣ် 120 နီၤ ဖဲလၢ 28 သီတနံၤမးနီၤ မ့မ့ၢ်လၢ 28 သီတနံၤန့ၣ်ဒီး အဝဲတၢ်ဒုးတၢ်ယၤသ့ၣ်တဖၣ်န့ၣ်အိၣ်ဝဲဒၣ်အါမးနီၤ ဒီး တနံၤဃီစ့ၢ်ကီးနီၤ အဝဲလၢခံယကီၢ်သီတနံၤစ့ၢ်ကီး ဒီးသုးက့ဃုသုးမုၢ်ဒိၣ်သ့ၣ်တဖၣ် ထီၣ်န့ၢ်ဝဲဒၣ်ပယီၤသုးကလၢၤခံဖျၢၣ်စ့ၢ်ကီးန့ၣ်လီၤ. အဝဲတၢ်သးခုလီၤ. ဒီးဖဲလၢခံယကီၢ်သီအဂီၤခီ ဆၢကတီၢ်န့ၣ်နီၤ အဝဲ ဘၣ်ဖဲ 3 နၣ်ရံၣ်ဖဲန့ၣ်နီၤ အဝဲ ပယီၤသ့ၣ်တဖၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢအတပတုာ်ဝဲဒၣ်နီတဘျီဘၣ်. ဘၣ်မနုၤလဲၣ် အဝဲသ့ၣ်နီၤဒုးဒီးခးလီၤဝဲဒၣ် ကျိဖးဒိၣ်နီၤ အဝဲသ့ၣ်အဒုး တၢ်တိာ်တၢ်ပညိၣ်န့ၣ် အဲၣ်ဒိးထီၣ်မၤပျီမၤစဲဝဲဒၣ် အဲၣ်ဒိး ခးပျံၤခးဖုးသုးခိၣ်ဒးဘီသ့ၣ်အဒုးဒီး ပတသ့ၣ်ညါဘၣ်. နာ်က့အီၤသုးခိၣ်ဒးဘီသ့ၣ်အဒုး ဒ်တၢ်လၢအအိၣ်ဒီးအဝဲသ့ၣ်အသိးန့ၣ်ဒီး အဝဲသ့ၣ်ကျဲးစၢးလၢအဂ့ၤကတၢၢ်လီၤ. အဝဲသ့ၣ်ခးလီၤဝဲဒၣ်ကျိဖးဒိၣ်န့ၣ် ဘၣ်ဒၣ်လၢပှၤဟံၣ်ပှၤဃီမ့ၢ်ဂ့ၤ, ဘၣ်ဝဲဒၣ်လၢတၢ်ကပိာ်ကပၤမ့ၢ်ဂ့ၤ, ဒီးအဝဲန့ၣ်ဒီး ခီဖျိ 120 န့ၣ်ဒီး မ့ၢ်ကျိတခါလၢအသဟီၣ်ဆူၣ်အဃိန့ၣ်နီၤ, အဝဲန့ၣ်ဒီး တၢ်ဟးဂူာ်ဟးဂီၤအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးအဝဲန့ၣ်ဒီး လၢအဝဲသ့ၣ်ခံခီယၢ်ပၤလၢ တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ် လၢသုးခိၣ်ဒးဘီသ့ၣ်အအိၣ်ဒီး အဝဲ ပယီၤသုးကီၣ်ကးသ့ၣ်အိၣ်တကပၤန့ၣ် တၢ်ဒုးဆူၣ်ထီၣ်ဝဲဒၣ်ကိးမုၢ်နံၤဒဲးလီၤ. ဒီးအဝဲသ့ၣ်အဒုးဒီးကျဲးစၢးလၢအဂ့ၤကတၢၢ်လီၤ. တၢ်လၢအဝဲသ့ၣ်ကဘၣ်မၤန့ၣ်ဒီးကဘၣ်မၤဝဲလီၤ. ဒီးဖဲလၢအဝဲ လ့ၣ်က့ၢ်ကီးအဝဲလီၢ်ကဝီၤပူၤနီၤ ဘၣ်ဃးဒီးလၢသုးကီၣ်ကး ဒီးအဝဲသ့ၣ်တဖၣ်န့ၣ်နီၤ ခးလီၤဝဲဒၣ် 120 မမကျိဖးဒိၣ်နီၤ ဒီးသုးခိၣ်ဒးဘီသ့ၣ်နီၤ လၢ KNLA အသုးရ့ၣ် 27 ဒီး Cobra အသုးကျိၤသ့ၣ်တဖၣ်န့ၣ် အဝဲသ့ၣ်လီၤဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ ဒီး 1 နၣ်ရံၣ်ဆၢကတီၢ်န့ၣ်နီၤ အဝဲသ့ၣ်န့ၣ်ဒီးခံခီယၢ်ပၤလၢနီၤ တၢ်ခးလိာ်သးကဲထီၣ် ဒီးအဝဲသ့ၣ်ပာ်ဖှိၣ်ဝဲသးဒီးသုးပာ်ဖှိၣ်သ့ၣ်တဖၣ်နီၤ အဝဲအီၤဒုးဒီး ခီဖျိလၢ ပယီၤသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်တၢ်ဖံးတၢ်မၤလၢအအၢသံလိၣ်သံသ့ၣ်တဖၣ်န့ၣ်ဒီး အဝဲသ့ၣ်အဲၣ်ဒိးဆီၣ်ဖျိးကွံာ်ဝဲဒၣ်လၢဟီၣ်ကဝီၤပူၤနီၤ ဒီးသုးခိၣ်ဒးဘီဒီးအခ့အပှၤသ့ၣ်တဖၣ်ဒီးဒုး အဝဲသ့ၣ်ကျဲးစၢးလၢအဂ့ၤကတၢၢ်လီၤနီၤ. ပယီၤမ့ၢ်ထီၣ်န့ၣ်ဒီး အဝဲသ့ၣ်တငီၢ်ဖျိးကွံာ်ဝဲ ဒီးပယီၤသ့ၣ်တဖၣ်န့ၣ်မ့ၢ်ဒၣ် ခမရ 104 နီၤ ပှၤတဖုန့ၣ်လီၢ်လီၤနီၤ. အဝဲန့ၣ်ဒီး ဘၣ်မနုၤလဲၣ် အဝဲဒီး Cobra သုးသ့ၣ်တဖၣ်န့ၣ်ဒီး သုးပာ်ဖှိၣ်သ့ၣ်တဖၣ် အဝဲတၢ်ဒုးကဲထီၣ်ဝဲဒၣ် ဒီး မ့မ့ၢ်လၢသုးခိၣ်ဒးဘီသ့ၣ်အိၣ်ပာ်ဒုး တၢ်ဘၣ်ဒိဘၣ်ထံးတအိၣ်ဘၣ်မးနီၤ. မ့မ့ၢ်လၢပယီၤသ့ၣ်တဖၣ်န့ၣ်ဒီး အဝဲ တၢ်ထီၣ် အဝဲသ့ၣ်ခံခီယၢ်ပၤလၢာ်န့ၣ်ဒီး နၤခးကျိဖးဒိၣ် ယၤခးကျိဖးဒိၣ်ထံၣ်နီၤ. သုးခိၣ်ဒးဘီသ့ၣ်အပှဲၤသ့ၣ်နၤ ဖဲအဝဲသ့ၣ်ဒိးန့ၢ် 60 မမ လၢပယီၤသ့ၣ်အိၣ်တဖၣ်န့ၣ်ဒီး တပျုာ်ကဒါဝဲ ကဟ့ၣ်ကဒါဝဲ ဟံးန့ၢ်ဝဲဒၣ်မ့ၢ်အီၤလဲၣ် အကျိချံ 120 မမ သ့ၣ်တဖၣ်န့ၣ်ဒီး က့ၤတပျုာ်ကဒါလၢပယီၤသ့ၣ်အိၣ်န့ၣ်ဒီး ခံခီယၢ်ပၤလၢာ်န့ၣ်ဒီး နၤစၢၤကျိဖးဒိၣ် ယၤစၢၤကျိဖးဒိၣ် အဝဲအီၤဒုး တဆီၣ်လီၤသးနီတပၤဘၣ်နီၤ. အဝဲဘၣ်တဂၤဒီး တူၢ်လီၤနီၤ. နာ်က့အီၤဒုး မ့မ့ၢ်လၢ သုးခိၣ်ဒးဘီသ့ၣ်တဖၣ်န့ၣ်ဒီး ပယီၤမ့ၢ်ခးကျိဖးဒိၣ်ထဲလဲၣ်ထဲလဲၣ်သနာ်က့န့ၣ်နီၤ အဝဲတၢ်ဘၣ်ဒိဘၣ်ထံးတၢ်မနုၤမးတအိၣ်ဘၣ်နီၤ. မ့မ့ၢ်လၢသုးကီၣ်ကးတကပၤန့ၣ်ဒီး တၢ်မၤလီၤတံၢ်ဝဲဒၣ်န့ၣ်လၢအသံဝဲဒၣ်တဂၤနီၤ. အဝဲအီၤဒုးဒီး ဘၣ်ဃးဒီးလၢ သုးကီၣ်ကးနီၤ အဝဲသ့ၣ်န့ၣ်အီၤဒုးဒီး ကိးမုၢ်နံၤဒဲး Cobra သ့ၣ်အိၣ်တၢ်လီၢ်န့ၣ်ဒီး အဝဲသ့ၣ်န့ၣ် မ့ၢ်တၢ်လီၢ်လၢထံးတဲာ်နီၤ မ့ၢ်တၢ်လီၢ်အဆိကတၢၢ်လၢ အဝဲသ့ၣ်ဒုၣ်ဒါမ့ၢ်ဟဲထီၣ်န့ၣ် ဘၣ်ကွၢ်ဆၢၣ်မဲာ်အဆိကတၢၢ်အသိးန့ၣ်နီၤ အဝဲအံၤ တၢ်ဒုးတၢ်ယၤသ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်နီၤ. ဒီးအဝဲအံၤ သုးက့ဃုန့ၣ်ဒီး အဝဲသုးမုၢ်ဒိၣ်သ့ၣ်တဖၣ်န့ၣ်အီၤဒုး ဘၣ်ကွၢ်ဆၢၣ်မဲာ်ဒီးတၢ်ဒုးဆူၣ်မးနီၤ. ဘၣ်မနုၤလဲၣ် သုးက့ဃုနီၤ ပယီၤသ့ၣ်တဖၣ်န့ၣ် အဲၣ်ဒိးဟံးန့ၢ်က့ၤဝဲဒၣ် အဲၣ်ဒိးဒိၣ်စိဒိၣ်ကမီၤဝဲဒၣ်နီၤ. ခီဖျိလၢပယီၤသ့ၣ်တဖၣ်န့ၣ် အဲၣ်ဒိးဒိၣ်စိဒိၣ်ကမီၤအဃိ ဒီးတၢ်ဒုးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်ကိးမုၢ်နံၤဒဲးလၢ သုးမုၢ်ဒိၣ်သ့ၣ်တဖၣ်န့ၣ် အဘၢၣ်စၢၤန့ၣ်လီၤ. အဝဲအံၤဘၣ်ဃးဒီးလၢပအဲၣ်ဒိးတဲပၠးသု ဘၣ်ဃးဒီးလၢ Cobra အသုးဒီးပယီၤသုး အဝဲသ့ၣ်တၢ်ဒုးတၢ်ယၤဟဲအိၣ်ထီၣ် ဒီးတၢ်ဒုးတၢ်ယၤကဲထီၣ် ဒီးအဝဲသ့ၣ်ခံခီယၢ်ပၤလၢာ်န့ၣ်ဒီး ခးတပျုာ်ဝဲဒၣ်ကျိဖးဒိၣ်လီၤ. ဘၣ်ဆၣ်ဒီးလၢနၤခးယၤခးဖီခိၣ်န့ၣ်ဒီး မ့မ့ၢ်လၢသုးမုၢ်ဒိၣ်တကပၤန့ၣ်ဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဘၣ်. မ့မ့ၢ်လၢပယီၤတကပၤန့ၣ်ဒီး တၢ်သံတၢ်ပှၢ်အိၣ်စ့ၢ်ကီးအိၣ်ထီၣ်ဝဲဒၣ်န့ၣ်လီၤ. အဝဲပအဲၣ်ဒိးဒုးနၢ်ဟူသု ပအဲၣ်ဒိးတဲပၠးသု ဒီးဘၣ်ဃးဒီးလၢတနံၤဘၣ်တနံၤ တၢ်လၢအမၤသး ဒီးတၢ်လၢအကဲထီၣ်သးသ့ၣ်တဖၣ် လၢပပှၤကညီဟီၣ်ကဝီၤပူၤ ဒ်သိးဒီးကမျၢၢ်လၢအဒိကနၣ်တၢ်သ့ၣ်တဖၣ် ကသ့ၣ်ညါထွဲဘၣ်ဃးဒီးလၢ တၢ်ကဲထီၣ်သးလၢ ပသုးမုၢ်သံၣ်ဘိဒီးဒုၣ်ဒါသ့ၣ်တဖၣ်အဘၢၣ်စၢၤန့ၣ်လီၤ. အဝဲတၢ်ကစီၣ်န့ၣ်ဒီးတနံၤညါကမ့ၢ်ဒၣ်ပှဲၤလီၤ. သုကနၣ်မ့ၢ်အိၣ်ဒီးတဘၣ်သးပ့ၤနီၣ်သးစၢ်ရ့ၣ် နီၣ်ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒီးသုကနၣ်မ့ၢ်အိၣ်စ့ၢ်ကီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ် ဒ်သိးဒီးပှၤလၢနုာ်လီၤဖးတၢ်သ့ၣ်တဖၣ် ကကဲထီၣ်ဝဲဒၣ်တၢ်ဖံးလိမၤလိ အဝဲသ့ၣ်ကန့ၢ် ကကဲထီၣ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါ အဝဲအီၤဒုးမ့ၢ်တၢ်တခါလၢပအဲၣ်ဒိးဒုးနၢ်ဟူသုန့ၣ်လီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုပူၤဒါ သုကပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲအံၤမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.